ယဲန့ၣ် ပှၤကိးယမံၤလၢခုၣ်စၢၤ, အခဲအံၤအီၤဒ်န့ၣ် ယမၤသကိးဒၣ်ဒ်အမ့ၢ်ဝဲဒၣ် မုၢ်နံၤကလံၤစိးခၢၣ်သးကဝီၤကျဲးစၢးကရၢခိၣ်တဂၤမ့ၢ်နီၤ, လၢအပူၤကွံာ်အီၤဒ်န့ၣ် ယမၤသကိးဒၣ်ဒ်အမ့ၢ်ဝဲဒၣ်နဲၣ်ရွဲၣ်, ဒီးဘၣ်ဃးဒီးပဝဲမုၢ်နံၤကလံၤစိးခၢၣ်သးကဝီၤကျဲးစၢးကရၢတၢ်မၤလိ လၢအပူၤကွံာ် 2019 န့ၣ် ပမၤအီၤလၢသရိာ်ပူၤ, မ့မ့ၢ်တနံၣ်ညါအံၤ 2022 န့ၣ်အီၤဒ်န့ၣ် ပမၤအီၤလၢတၢ်ချၢ, ပငါတၢ်လီၢ်လၢတၢ်ချၢ camping မ့ၢ်နီၤ. လၢတနံၣ်ညါအံၤ တၢ်မၤလိအီၤဒ်န့ၣ် သရၣ်သရၣ်မုၣ်သိၣ်လိတၢ်အိၣ်ဝဲဒၣ်သၢဂၤ, ပသရၣ်တမှံၤလၢအမ့ၢ်ဝဲဒၣ်ပသရၣ်ယိၤအ့လး လၢအဟဲလၢယိၤကီၢ်, အဝဲဒၣ်အီၤဒ်န့ၣ် သိၣ်လိပှၤဘၣ်ဃးဒီးအဝဲန့ၣ် ပှၤသးစၢ်ဒီးပှၤ တၢ်အိၣ်ဖှိၣ်သးပှၢ်သ့ၣ်တဖၣ် တၢ်မၤတံၤမၤသကိးတၢ် လၢသရိာ်ပူၤ လၢတၢ်အိၣ်ဖှိၣ်ပူၤမ့ၢ်နီၤ. ဒီးပသရၣ်ခံဂၤတဂၤလၢအမ့ၢ်ဝဲဒၣ်ပကိးလၢပဖုဒွဲၣ်ဂ့ၤ, ဒီးသိၣ်လိပှၤဘၣ်ဃးဒီးပဝဲပှၤကညီတကလုာ်အံၤ အတၢ်ဘူၣ်တၢ်ဘါ တၢ်စူၢ်တၢ်နာ် တၢ်ဟဲလီၤစၢၤသ့ၣ်တဖၣ်, ဘၣ်ဃးဒီးပှၤကညီတၢ်စံၣ်စိၤတဲစိၤသ့ၣ်တဖၣ်, ဒီးပသရၣ်မုၣ်လၢအမ့ၢ်ဝဲဒၣ်ပသရၣ်မုၣ် ဟ့ၣ်သါလၢပှဲၤ အဝဲသိၣ်လိပှၤဘၣ်ဃးဒီးအဝဲန့ၣ်တၢ်မၤလိနိးမ့ၢ်နီၤ, ဒ်သိးလၢပဝဲသူၣ်ဘီၣ်သးစၢ်သ့ၣ်တဖၣ် ပကမၤလိသ့အါထီၣ်ဘၣ်ဃးဒီးတၢ်သးဝံၣ်နိးသ့ၣ်တဖၣ် အဃိန့ၣ်ဒီး ပစံးဘျုးက့ၤသရၣ်သရၣ်မုၣ်သ့ၣ်တဖၣ်လၢအတၢ်ဟ့ၣ်လီၤသး, ဒီးလၢပတၢ်မၤလိတကတီၢ်ဝဲအံၤအီၤဒ်န့ၣ် ပအိၣ်စ့ၢ်ကီးဒီးတၢ်ပညိၣ်သၢမံၤလၢအမ့ၢ်ဝဲဒၣ် တၢ်တၢတခါန့ၣ် ပအဲၣ်ဒိးမၤအါထီၣ်ပတၢ်ရ့လိာ်ဘၣ်ထွဲ လၢနီၢ်ခိနီၢ်သးခဲလၢာ်, ပဝဲသူၣ်ဘီၣ်သးစၢ်သ့ၣ်တဖၣ် ပအိၣ်ဒီးတၢ်ဟူးတၢ်ဂဲၤလၢတခဲန့ၣ်ဘျီညါ ပအိၣ်ဒီးတၢ်ဂဲၤလိာ်ခိၣ်လိာ်ကွဲ ပတၢ်အိၣ်ဒီးတၢ်ဟံးန့ၢ်တၢ်ဆၢကတီၢ်လၢနီၢ်တဂၤဒီးတဂၤ တၢ်ရ့လိာ်မုာ်လိာ်, ဒီးခံခါတခါန့ၣ် ဘၣ်ဃးဒီးအဝဲန့ၣ်န့ၣ် နီၢ်သးတၢ်စူၢ်တၢ်နာ် အဝဲန့ၣ် ဒီးပအိၣ်ဒီးတၢ်ဟံးန့ၢ်တၢ်ဆၢကတီၢ်လၢနီၢ်တဂၤလၢတၢ်ဖးလံာ်စီဆှံမ့ၢ်ဂ့ၤ, ဒီးပအိၣ်ဒီးတၢ်ဆၢကတီၢ်လၢ ပဘါထုကဖၣ်န့ၢ်လိာ်သးတၢ်လၢတဂၤဒီးတဂၤ, အဝဲန့ၣ်မ့ၢ်တၢ်လၢပမၤဝဲတနံၣ်ညါအံၤ, ဒီးလၢအလီၢ်ခံကတၢၢ်တခါန့ၣ်အီၤဒ်န့ၣ် ပတၢ်မုၢ်လၢ်ပတၢ်ကွၢ်စိ လၢအမ့ၢ်ဝဲဒၣ် ပအဲၣ်ဒိးမၤအါထီၣ်ပတၢ်သ့ၣ်ညါနၢ်ပၢၢ် ပ knowledge ဒီးပတၢ်ဒိးတုၤခိၣ်ပှဲၤမ့ၢ်နီၤ, ပအိၣ်ဒီးတၢ်ဟူးတၢ်ဂဲၤသ့ၣ်တဖၣ် ဒီးပအိၣ်ဒီးတၢ်သံကွၢ်စံးဆၢသ့ၣ်တဖၣ် ဒ်သိးလၢပဝဲသူၣ်ဘီၣ်သးစၢ်သ့ၣ်တဖၣ်န့ၣ် ပကသ့ၣ်ညါဆိကမိၣ်အါထီၣ်တၢ်ဒ်န့ၣ် လၢပတၢ်ဒိးတုၤခိၣ်ပှဲၤလၢနီၢ်ခိနီၢ်သးခဲလၢာ်, ဒီးလၢလီၢ်ခံကတၢၢ်အီၤဒ်န့ၣ် ပအဲၣ်ဒိးစံးဘျုးက့ၤ ပကဝီၤခိၣ် ဟဲဟးအိၣ်သကိးပှၤ ဒီးပစံးဘျုးက့ၤ ကီၢ်ကရၢခိၣ်မ့ၢ်ဂ့ၤနီၤ, အဝဲန့ၣ်န့ၣ် ပစံးဘျုးက့ၤအဝဲသ့ၣ်ဒိၣ်မး, ဒီးပစံးဘျုးက့ၤစ့ၢ်ကီး volunteer ဖိသ့ၣ်တဖၣ်လၢအဝဲန့ၣ်မၤစၢၤပှၤ, ပစံးဘျုးစ့ၢ်ကီးပတၢ်အိၣ်ဖှိၣ်တဖုဘၣ်တဖုလၢအနာ်န့ၢ်ပှၤဒီး ဆှၢဃီၤဝဲဒၣ်အပှၤသးစၢ်သ့ၣ်တဖၣ်, ဒီးပစံးဘျုးဝဲဒၣ်မိၢ်ပၢ်သ့ၣ်တဖၣ်လၢအပျဲအပှၤအဖိအလံၤသ့ၣ်တဖၣ်လၢကဟဲမၤလိခဲတဘျီညါအံၤ ဆူမဲာ်ညါတနံၣ်အံၤဒ်န့ၣ် ပကွဲမုာ်ဒံး ပဝဲန့ၣ် တၢ်အိၣ်ဖှိၣ်ကိးဖုဒဲးအပှၤသးစၢ်သ့ၣ်တဖၣ်, ဒီးပခိၣ်ပနၢ်သ့ၣ်တဖၣ်, ဒီးပသရၣ်သရၣ်မုၣ်သ့ၣ်တဖၣ် လၢကဟဲမၤသကိးတၢ်ဒီးပှၤ, ဒီးပကလဲၤမၤအီၤလၢ camp ဒ်သိးတနံၣ်ဝဲအံၤ, တၢ်ဘျုး. တၢ်သံကွၢ်အိၣ်ထီၣ်ဒီးလံာ်တမံၤကနီၤ, ဒီးယမ့ၢ်သံအဖုတနံၤညါအံၤန့ၣ် ယကလဲၤဖဲလဲၣ်မနီၤ, တၢ်လီၢ်အိၣ်ဒၣ်ခံခါလီၤ, ကဲဒီးမူခိၣ်တခါ, ဒီးလၢၢ်တခါ, ဒီးလၢၢ်မုၢ်တခါ, ဘၣ်ဆၣ် where will you be? အမ့တမ့ၢ်လၢကစၢ်ယ့ၣ်ၡူးခရံာ်ဘၣ်န့ၣ် ပကဲထီၣ်ယွၤအဖိတသ့ဘၣ်, မ့ၢ်ဧါနီၤ. ကစၢ်မၤစီဆှံက့ၤယၤ, မ်က့ၤယသး, မၤတစဲးတစီ ယၤ, တၢ်ဘျုးတၢ်ဖှိၣ်လီၤဒီးတၢ်ပီၢ်ယၢ်ယသး, ယနီၢ်ကီၢ်အံၤမ်ကကဲနတၢ်လုၢ်ဟံၣ်, နတၢ်လုၢ်ဟံၣ်, ယွၤအသးကအိၣ်ကစီၣ်အပူၤကိးဒံး, အစီၣ်ကိးဒံး, ယနီၢ်ခိ ယသူၣ်ယသး သးအိၣ်ခဲအံၤ, သးအိၣ်ခဲအံၤ, လၢနဂီၢ်ကဲတၢ်လုၢ်ဟံၣ်စီဆှံ. ယနာ်လၢခါဆူညါန့ၣ်န့ၣ် ပှၤသးစၢ်သ့ၣ်တဖၣ်အံၤန့ၣ် ကမ့ၢ်စ့ၢ်ကီးတၢ်အိၣ်ဖှိၣ်စုဒုၣ်စုတီၤ, ကမ့ၢ်စ့ၢ်ကီးပ KBC USA ကဝီၤ ဒီးကီၢ်ဒီတဘ့ၣ်ညါ အစုဒုၣ်စုတီၤဒီးတၢ်ဂံၢ်တၢ်ဘါ ဒီးခါဆူညါန့ၣ်လီၤ. အဃိန့ၣ် လၢယနီၢ်ကစၢ်ဒၣ်ဝဲတဂၤန့ၣ် တၢ်လၢယမၤန့ၢ်ဘၣ် ဒီးယထံၣ်ဘၣ်လၢပှၤသးစၢ်သ့ၣ်တဖၣ်န့ၣ်န့ၣ် မ့ၢ်အိၣ်ယံၤလိာ်သးဘၣ်ဆၣ်သနာ်က့ မ့ၢ်တ့ၢ်တၢ်လၢတၢ်လီၢ်တၢ်ကျဲ တၢ်ဖံးတၢ်မၤ တၢ်ဖံးလိမၤလိဒ်လဲၣ်မ့ၢ်ဂ့ၤ, အဝဲဒၣ်ဂုာ်ကျဲးစၢးဝဲသပှၢ်ပှၢ်အဃိန့ၣ် ကဲထီၣ်တၢ်မၤလိလၢယဂီၢ်ဒိၣ်မးန့ၣ်လီၤ. လၢယတၢ်ဟဲတဘျီညါအံၤန့ၣ် ယမၤလိန့ၢ်တၢ်အါမးလၢတၢ်အါမးအကျါန့ၣ် ယမၤလိဘၣ်ဝဲဒၣ် ဘၣ်ဃးဒီးပှၤကညီဖိ အဝဲဟဲလီၤစၢၤလီၤသွဲၣ်ဖဲလဲၣ်န့ၣ် အဝဲ တၢ်တခါလၢယသးစဲအီၤဒိၣ်မးလီၤ. တဂၤတဂၤန့ၣ် တနီၤနီၤ တၢ်ထံၣ်တၢ်ဆိကမိၣ်အတအိၣ်ဘၣ် တုၤမ့ၢ်အဝဲထံၣ်လိာ်သးဒီးမူသကိးခိၣ်နၢ်ခါအံၤ လၢနီၢ်ခိဒီးဂုာ်ကျဲးစၢးဝဲအသးန့ၣ် ဟီၣ်ဆူၣ်ဒီးလၢနီၢ်သးတပၤဒီးဂုာ်ကျဲးစၢးဆူၣ်ထီၣ်ဝဲ, ပကွၢ်ကဒါက့ၤလၢတၢ်ဒိတၢ်တဲာ်လၢပျးဝဲမ့ၢ်ဂ့ၤ, တၢ်သူၣ်ဝံၣ်သးဆၢလၢမၤဝဲမ့ၢ်ဂ့ၤ, အဝဲသ့ၣ်မ့ၢ်က့ၤတုၤက့ၤလၢအတၢ်အိၣ်ဖှိၣ် လၢအကျဲးစၢးရၢတဖုတဖုန့ၣ် ဖဲန့ၣ် အဝဲသ့ၣ်ကဟ့ၣ်ခီဟ့ၣ်နီၤလိာ်က့ၤသးဒီး တၢ်လၢမၤန့ၢ်ဝဲန့ၣ် ယနာ်သပှၢ်ခါဆူညါန့ၣ် ပတၢ်မၤဝဲမ့ၢ်တတုၤဘၣ်န့ၣ် ကဒိၣ်ထီၣ်အါထီၣ်ဒီး ယနာ်သပှၢ်တၢ်ဒီး ယဆၢမုၢ်လၢ်လၢ ပခိၣ်ပနၢ်သ့ၣ်ကဂုာ်ကျဲးစၢးအါဆူညါ မၤသကိးတၢ်အါဆူညါ ဟ့ၣ်ခီဟ့ၣ်နီၤလိာ်သပှၢ်တၢၢ်န့ၣ် ပကကဲထီၣ်တၢ်ကပီၤလၢထံဘ့ၣ်ကီၢ်တဘ့ၣ်ပူၤန့ၣ် သပှၢ်တၢၢ်လီၤ. တၢ်ဘျုးလီၤ.